ပကဘၣ်တဲဖုသ့ၣ်နီၣ်လိာ်ပသးလၢကစၢ်ယွၤအကလုၢ်ကထါတဘျီတဘျီ, ပမ့ၢ်တမၤဖုသ့ၣ်နီၣ်လိာ်က့ၤပသးဘၣ်ဒီး ကစၢ်ယွၤအကလုၢ်ကထါ အိၣ်မူလၢပသူၣ်က့ၣ်သးလဲအပူၤန့ၣ် တမ့ၢ်တၢ်ညီဘၣ်. ထဲဒၣ်လၢဟီၣ်ခိၣ်တဘ့ၣ်အဖီခိၣ် ပကွၢ်တၢ်ကစီၣ်သ့ၣ်တဖၣ် ပထံၣ်ဘၣ်ဝဲဒၣ်လၢတၢ်လၢတဂၢၢ်တကျၢၤသ့ၣ်တဖၣ်န့ၣ် အိၣ်ဝဲဒၣ်အါမး. အဃိဒီးတဘျီတခီၣ်မၤလီၤဘှံးလီၤတီၤပှၤ, တဘျီတခီၣ်န့ၣ် မၤသူၣ်တမံသးတမုာ်ပှၤအိၣ်စ့ၢ်ကီးလီၤ. တုၤဒၣ်လဲာ်လၢ ပတၢ်နာ်က့ၤကစၢ်ယွၤအကလုၢ်ကထါန့ၣ် တအိၣ်လၢၤဘၣ်န့ၣ်လီၤ. ဒီးတၢ်စူၢ်တၢ်နာ် မ့ၢ်တၢ်လၢအရ့ဒိၣ်ဖးဒိၣ်ကတၢၢ်လၢပဝဲဒၣ်နၤယၤကိးဂၤဒဲးအဂီၢ်န့ၣ်လီၤ. တၢ်နာ်လၢအအိၣ်ဒီးပှၤသ့ၣ်တဖၣ် ပကဘၣ်ဟံးဃာ်အီၤဂၢၢ်ဂၢၢ်ကျၢၤကျၢၤ, ဒီးတၢ်နာ်လၢအတဂၢၢ်တကျၢၤသ့ၣ်တဖၣ်န့ၣ် မုၢ်နံၤခံကတၢၢ်တၢ်ကမၤအသးဒီးပှၤဒ်လဲၣ်န့ၣ် ပမ့ၢ်က့ၤကွၢ်လၢလံာ်စီဆှံဖဲလံာ်လူၤကၣ်ဆၢဒိၣ် 1 ဒီးဆၢဖိ 5 ပမ့ၢ်ဖးလီၤတဆီတဆီန့ၣ် ပထံၣ်ဘၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် ဒီးတၢ်လၢယအဲၣ်ဒိးတဲန့ၣ် ဒီပုၢ်ဝဲၢ်တံၤသကိးဖိလံၤသ့ၣ်တဖၣ် တနီၤလၢတသ့ၣ်ညါဒံးဘၣ်သ့ၣ်တဖၣ်န့ၣ် မ့ၢ်ဝဲဒၣ် ပှၤလုၢ်တၢ်အဒိၣ်အဂ့ၢ် လၢလံာ်စီဆှံပူၤပထံၣ်ဘၣ်ဝဲဒၣ်လၢပှၤလုၢ်တၢ်အဒိၣ် အမံၤမ့ၢ်ဝဲဒၣ်လၢစီၤစဃၤရံ, သုမ့ၢ်ဖးလၢ လံာ်လူၤကၣ်ဆၢဒိၣ် 1 ဒီးဆၢဖိ 5 သုမ့ၢ်ဖးလီၤတဆီဘၣ်တဆီန့ၣ် သုကသ့ၣ်ညါဘၣ်လီၤ. ပှၤလုၢ်တၢ်အဒိၣ်အဒိၣ်ကတၢၢ်တဂၤ ဒ်အမံၤမ့ၢ်စီၤစဃၤရံတဂၤန့ၣ် လံာ်စီဆှံပူၤကွဲးဖျါဝဲဒၣ်လၢမ့ၢ်ပှၤလၢအတီအလိၤ, ဒီးတုၤဒၣ်လဲာ်အပာ်ကမၣ်လီၤအနီၢ်ကစၢ်န့ၣ် အလီၢ်တအိၣ်ဘၣ်နီၤ. ဘၣ်ဆၣ်ဒီးပသ့ၣ်ညါဘၣ်လၢပှၤလုၢ်တၢ်အဒိၣ်တဂၤန့ၣ် ကတိၤတၢ်ဒီးကစၢ်ယွၤ ကိးဘျီဒဲးလၢကဘၣ်လဲၤလုၢ်တၢ်အဆၢကတီၢ်, ဖဲအလုၢ်တၢ်ဆၢကတီၢ်န့ၣ် အဝဲကတိၤတၢ်ဒီးကစၢ်ယွၤန့ၣ် ပသ့ၣ်ညါဘၣ်လီၤ. ဒီးပှၤလုၢ်တၢ်အဒိၣ်တဂၤလၢကတိၤတၢ်ဒီးကစၢ်ယွၤတဂၤန့ၣ် ကဘၣ်နာ်ဝဲဒၣ်လၢ ကစၢ်ယွၤန့ၣ် အမၤတၢ်သ့ခဲလၢာ်, ဒီးကဘၣ်နာ်ဝဲဒၣ်လၢ ကထံၣ်ဘၣ်စ့ၢ်ကီးကစၢ်ယွၤအမူခိၣ်ကလူးသ့ၣ်တဖၣ် ကဘၣ်နာ်ဝဲဒၣ်လီၤ. ဘၣ်ဆၣ်ဒီးအတၢ်စူၢ်တၢ်နာ် လၢအတဂၢၢ်တကျၢၤသ့ၣ်တဖၣ်န့ၣ် ဟဲကဲထီၣ်သးဒ်လဲၣ်. ဖဲအလဲၤလုၢ်ထီၣ်တၢ်လၢတၢ်လုၢ်ဟံၣ်ပူၤအဆၢကတီၢ်န့ၣ် ကစၢ်ယွၤပျဲလီၤဝဲဒၣ်အမူခိၣ်ကလူး လၢဟဲကတိၤတၢ်ဒီးစီၤစဃၤရံလီၤ. ဒီးမူခိၣ်ကလူးန့ၣ်တဲဘၣ်စီၤစဃၤရံလၢ နဖိ နမါနီၢ်အ့လံၤစဘ့ၣ်န့ၣ် ကဒၢထီၣ် ဒီးကဆံးစၢ်န့ၢ်အဖိခွါတဂၤ, ဒီးနကဘၣ်ယုာ်အမံၤလၢစီၤယိၤဟၣ်လီၤ. ဘၣ်ဆၣ်ဒီးဖဲန့ၣ်အဆၢကတီၢ်န့ၣ် စီၤစဃၤရံ ဒ်အမ့ၢ်ပှၤလုၢ်တၢ်အဒိၣ်တဂၤန့ၣ် အဝဲတဲဆၢဝဲဒၣ်မူခိၣ်ကလူးလၢ တၢ်အံၤမၤသးကသ့ဒ်လဲၣ်, ယမ့ၢ်ပှၤသးပှၢ်တဂၤလံ, ဒီးယမါစ့ၢ်ကီးန့ၣ် မ့ၢ်ပှၤသးပှၢ်စ့ၢ်ကီးလီၤ. ဒ်ပတဲမုာ်ဆံးမုာ်ဂီၢ် သွံၣ်ထံတအိၣ်လၢၤဘၣ်. ဘၣ်ဆၣ်ဒီး ကစၢ်ယွၤမၤတၢ်သ့န့ၣ် အဝဲန့ၣ် တသ့ၣ်ညါဝဲဘၣ်, ဒီးတၢ်နာ်န့ၣ် ကဒံကဒါဝဲဒၣ်အဃိ မုၢ်နံၤခံကတၢၢ်န့ၣ် စီၤစဃၤရံန့ၣ် ကတိၤတၢ်တသ့ဘၣ်, အိၣ်တအုၣ်လီၤ. ဒ်မူခိၣ်ကလူး ကစၢ်ယွၤအမူခိၣ်ကလူးတဲအီၤအသိး အဝဲအိၣ်တအုၣ်သပှၢ်ကတၢၢ်လီၤ. တုၤလၢအဖိခွါစီၤယိၤဟၣ်အိၣ်ဖျဲၣ်ထီၣ်မး အဝဲကတိၤထီၣ်တၢ်သ့လီၤ. အဃိပဝဲဒၣ်နၤယၤဆၢကတီၢ်မုၢ်မဆါတနံၤညါအံၤ ပှၤတဂၤမ့ၢ်ဂ့ၤ, တုၤဒၣ်လဲာ်လၢဖံပူၤဃီပူၤ, တုၤဒၣ်လဲာ်လၢပဖိပလံၤ, တုၤဒၣ်လဲာ်လၢပဒီပုၢ်ဒီဝဲၢ်သ့ၣ်တဖၣ်န့ၣ် ပကနာ်န့ၢ်လိာ်သးန့ၣ် တမ့ၢ်တၢ်ညီလၢပဂီၢ်ဘၣ်. မ့ၢ်ဝဲဒၣ်တၢ်ကီတၢ်ခဲဖးဒိၣ်လၢပဂီၢ်လီၤ. ဘၣ်ဆၣ်ဒီး ပှၤတဂၤလၢနနာ်အီၤန့ၣ် နကဘၣ်နာ်အီၤတုၤလီၤတီၤလီၤန့ၣ် ပှၤတဂၤန့ၣ် မုၢ်တနံၤန့ၣ် အဝဲက့ၤနာ်နၤ သပှၢ်ကတၢၢ်လီၤ. ဒီးပှၤတဂၤလၢနတနာ်အီၤဘၣ်န့ၣ် အဝဲစ့ၢ်ကီးန့ၣ် အနာ်နၤတသ့ဘၣ်. အန့ၣ် ပမ့ၢ်ကွၢ်လၢလံာ်စီဆှံပူၤ ပထံၣ်ဘၣ်ဝဲဒၣ်လၢတၢ်နာ်လၢအတဂၢၢ်တကျၢၤန့ၣ် အိၣ်ဝဲဒၣ်လၢလံာ်စီဆှံပူၤခဲလၢာ်လီၤ. ပဝဲဒၣ်နၤယၤမုၢ်မဆါတနံၤညါအံၤဒီး ပမ့ၢ်တဖးကစၢ်ယွၤအကလုၢ်ကထါဘၣ်ဒီး ပတသ့ၣ်ညါဘၣ်. တၢ်လၢတၢ်စူၢ်တၢ်နာ် မ့ၢ်တၢ်လၢအရ့ဒိၣ်ကတၢၢ်ဖးဒိၣ်လီၤ. ပမ့ၢ်နာ်လၢယွၤအိၣ်ဒီးပှၤန့ၣ် ကစၢ်ယွၤန့ၣ်အိၣ်ဒီးပှၤသပှၢ်ကတၢၢ်လီၤ. ပမ့ၢ်တနာ်ဘၣ်ကစၢ်ယွၤဘၣ်ဒီး ကစၢ်ယွၤန့ၣ်အိၣ်ဒီးပှၤန့ၣ် တသ့စ့ၢ်ကီးဘၣ်. လၢတၢ်န့ၣ်အဃိသတးဒီး ကစၢ်ခရံာ် ဖဲအဝဲဟးဒီးအပျဲၢ်အဘီၣ် တဘျီဂ့ၤတဘျီဂ့ၤ တတီၤဂ့ၤတတီၤဂ့ၤန့ၣ် တဲန့ၢ်အပျဲၢ်အဘီၣ်လၢတၢ်စူၢ်တၢ်နာ်အဂ့ၢ်အကျိၤ, တဲန့ၢ်အပျဲၢ်အဘီၣ်လၢတၢ်နာ်လၢ သုမ့ၢ်နာ်ထဲ တၢ်သုတၢ်နာ်မ့ၢ်အိၣ်ဒၣ်ထဲသဘၣ်ချံဖိတဖျၢၣ်န့ၣ် ကစၢၢ်တဖျၢၣ် သုမ့ၢ်မၢအီၤကွံာ်လီၤသးဆူပီၣ်လဲၣ်ပူၤဒီး တၢ်ကမၤအသးဒ်န့ၣ်လီၤ. အဃိဒီပုၢ်ဝဲၢ်တံၤသကိးဖိလံၤသ့ၣ်ဧၢ, တၢ်စူၢ်တၢ်နာ် မ့ၢ်တၢ်လၢအရ့ဒိၣ်ကတၢၢ်လၢပဝဲဒၣ်နၤယၤအဂီၢ်န့ၣ်လီၤ. အဃိတၢ်နာ်လၢပနာ်ယ့ၣ်ၡူးန့ၣ်မ့ၢ် ခရံာ်ယ့ၣ်ၡူးန့ၣ်မ့ၢ် ပကစၢ်ယွၤန့ၣ် မုၢ်တနံၤ မုၢ်နံၤခံကတၢၢ်န့ၣ် ပကတုၤဝဲဒၣ်ဆူ တၢ်အုၣ်က့ၤခီၣ်က့ၤ တၢ်မူအထူအယိာ်န့ၣ်လီၤ. တၢ်ဘျုးကိးဂၤဒဲး.